ဆံး မၤစၢၤအံၤသု လၢမိၢ်မိၢ်တီၢ်လံမၤမ့ၢ်ချ့. ဟီက့ၤလၢမၤမ့ၢ်သုမၤစၢၤနီၤ ဆ့ဆ့ တီကစၢ်ဧၢ, မၤစၢၤပှဲၤသ့, သုမ့ၢ်တမၤစၢၤဘၣ်ဒီး ပဆါတၢ်ဒိးမ့ၢ်တန့ၢ်ဘၣ်ဒီး, ဝဲမ့ၢ်က့ၤလၢဟံၣ်ဒီး, ပဘၣ်တၢ်နီၣ်တီၢ်ပှၤ မၤဒၢၣ်ပှၤ ပှၤကဲပကိးပှၤ ကၢဃာ်တံၢ်ပှၤဒံး, ဝံသးစူၤလီၤတၢ်ထံၣ်တၢ်တီကစၢ်ဧၢ မၤစၢၤပှၤယဲ ဒ်သိးပဆါတၢ်ဒိးကန့ၢ်အဂီၢ်န့ၣ်. မိၢ်, သံတဒၣ်ယၤတဂ့ၤ. မုၢ်ဒါ သးစံးတဂ့ၤ, အိၣ်က့ၤဒီးကၠီ နဝဲအမိၢ်သံဒၣ်ဝဲလံ. အဃိသတးန့ၣ် လိၣ်သးဆံးဘၣ်. တၢ်တနံၤညါ ပလဲၤထီၣ်ကၠိ ပလဲၤဆါန့ၢ်ပမိၢ်တၢ်ဒိးဒီး ပန့ၢ်စ့, အဃိသတးန့ၣ် သုသးခုယၤ. အဃိသတးန့ၣ် ပဟဲက့ၤပှ့ၤန့ၢ်ဒီးပမိၢ်သံးမး, ယဟဲက့ၤပှ့ၤန့ၢ်ယမိၢ်သံးတကိးလၢသုကွၢ်လၢအံၤ, ယမိၢ်ထဲ ယမိၢ်န့ၣ် အီသံးဝံၣ်အဃိသတးန့ၣ် ပဘၣ်ပှ့ၤပလီၢ်န့ၢ်ဒီးသံး, သံးမ့ၢ်တပာ်ဘၣ်ဒုးဝဲယါပှၤလီၤ. ဝဲကၠီ နစ့တအိၣ်တ့ၢ်နီတဘျီဘၣ်လၢၤအီၤလံ, မိၢ်သးအီၣ်ကိၣ်ဒီး တအီၣ်ဘၣ်ကိၣ်နီတလါလၢၤလၢၤ. စ့ဒုး sorry လီၤ, ဒ့မုၣ်စ့န့ၣ် အိၣ်န့ၣ်အိၣ်နာ်က့သ့ၣ် နပှ့ၤအီၣ်ကိၣ်ဂီၢ်တဒိၣ်ဘၣ်, ဘၣ်မနုၤအဃိ ဘၣ်ပာ်ဃာ်လၢ မိၢ်မိၢ်သံးပှ့ၤဂီၢ်မးနီၤ, လၢသူၣ်ဆံးသးဆံးဘၣ်နီၤ, မ့ၢ်တအီၣ်ကိၣ်နာ်က့သ့ၣ်နီၤ, ဒ်ပက့ၤလီၤ. က့ၤထီၣ် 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 ကယီကယီခဲဂီၤန့ၣ် သုဟးသီၣ်မ့ၢ်ဒိၣ်န့ၣ် သုမိၢ်မ့ၢ်နီၢ်သး ကအံးန့ၢ်ပှၤကတီၢ်ပှၤကထူတံၢ်ပှၤ, က့ၤ က့ၤထီၣ် က့ၤထီၣ် ကယီကယီ, ခဲန့ၣ် သုခံဂၤန့ၣ် အိၣ်ခိးကၠိဘၣ်က့ၤနီၤ, အဃိသတးန့ၣ် မိၢ်န့ၣ်အမံမး အဃိသတးန့ၣ် ဟးသီၣ်ဒိၣ်ဒိၣ်တဂ့ၤ, အိၣ်ခိးဖဲတၢ်လီၢ်အံၤဘျီန့ၣ် ကၠီက့ၤကိးက့ၤထၢမိၢ်မိၢ်နီၤ, အိၣ်ခိးဖဲတၢ်လီၢ်အံၤ ကၠီက့ၤလီၤ. မိၢ်, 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 ဘၣ်လဲၣ် နသုဟဲက့ၤန့ၣ်, သုကဘၣ်လၢယသ့ၣ် က့ၤကၠီၤန့ၢ်နသ့လီၤ. သုတရီအံၤ မၢသုန့ၣ် လဲၤဆီတၢ်ဒီးန့ၢ်န့ၣ်ဆါလၢ ကၠိဖိဒံး, ကၠိဖိအိၣ်လၢၤဘၣ်, မၤလီၤလိာ်ဖိလၢၤဘၣ်, တကိးလီၤ. အစကွၢ်နသ့ဒံး ကီၢ်ယုၢ်ဘိပူၤ, ဝံၤအီၤတဆံးကီးသုမၤဒ်ဒံး, ခဲအံၤန့ၣ် နမ့ၢ်လဲၤန့ၣ် လဲၤဒဲးလိာ်ဒီးတၢ်ဒိးနီၤ, ဖးခဲဒိးတသ့ၣ်ညါ, လဲၤဒဲးလီၤလဲၤဆါလိာ်လၢကၠိန့ၣ်, လီၤက့ၤပှ့ၤန့ၢ်ဒီးသ့ဒီးတကုာ်ဒီး, ပှဲၤန့ၣ်လီၤ, လၢခံန့ၣ်မနုၤမ့ၢ်လီၤ ယမ့ၢ်မၢနၤန့ၣ် ယတဲလၢနၤန့ၣ် နကွၢ်ယမဲာ်နၤဝဲ, မၤသးကထုကထုကထု, ဒ်နနၢ်ဟူခီဖျိဒံးဧါ, ယမ့ၢ်လဲၤမၤနုၤလဲၣ်ခဲအံၤန့ၣ်. မိၢ်, ယမၤနီၣ်ဘၣ်, ခဲမုၢ်ဆ့ၣ်န့ၣ် နမၢ ယလဲၤဒဲးဖးခဲဒိးလီၤဒီး လဲၤတီဆါလၢကၠိ. နမၤနီၣ်မ့ၢ်ဘၣ်န့ၣ်ဘၣ်လံ, ခဲအံၤန့ၣ် ယန့ၢ်ဘၣ်သ့တကုာ်လံ, ယကဒ်လီၤ ကလဲၤတကိးလီၤ ကလဲၤဒိဖဲလီၤ. ဝဲဒ့မုၣ်ဒိၣ်ဒ့မုၣ်ဆံးဟးက့ၤလံ. ဒ့မုၣ်ဆံးတပီၢ် နမ့ၢ်ဟ့ၣ်ယၤတပီၢ်က့ၤ. ကဟ့ၣ်သုစ့ဒီးလဲၣ် ဟ့ၣ်သုန့ၢ်ဝဲလဲၣ်. ယကိးသုန့ၣ် လၢမိၢ်မၢလီၤဒၣ်ခဲမုၢ်ဆ့ၣ်အီၤဒီး ပကဘၣ်ဒဲးန့ၢ်အီၤတၢ်ဒိးဒီး ဖးခဲဒိးဒီး ပကဘၣ်လဲၤဆါလၢကၠိမး အဃိသတး တမ့ၢ်ကိးသုကဟ့ၣ်ဒီးသုစ့ဘၣ်. သုဘၣ်နၢ်ပၢၢ်ကၠီဒိၣ်ယဲ ပအီၣ်စ့တဘူၣ်ဘၣ်, မ့ၢ်အီၣ်စ့ဒီး မိၢ်မ့ၢ်သ့ၣ်ညါဒီး ပအိၣ်တၢ်မုာ်ဝဲန့ၣ်ဒီး ပှၤတၢ်ဒိးယၤ, ပှၤတၢ်ဒိးယၤ, ပှၤတၢ်ဒိး, အူစါဘ့ၣ်ကပှၤအံၤသုမ့ၢ်ဧါ, ပှၤတၢ်ဒိးယၤသု သုမ့ၢ်တကိးသ့ၣ်လံ, သုမ့ၢ်တပှ့ၤအီၣ်စ့ဘၣ်ဘၣ်ဒီး ပက့ၤလၢဟံၣ်ဒီး မ့ၢ်တန့ၢ်စ့ဘၣ် ပှ့ၤန့ၢ်မိၢ်သံးမ့ၢ်တန့ၢ်ဘၣ်ဒီး ဘျးဒီးလံ ဒီပုၢ်ဝဲၢ်သၢဂၤဒီး, အဃိသတးန့ၣ် ပှ့ၤအီၣ်စ့ပှၤအံၤနီၤ, ပှ့ၤအီၣ်တၢ်ဒိး, ပှ့ၤအီၣ်တၢ်ဒိး. တၢ်ပျုၢ်သံသၣ်န့ၣ် မ့ၢ်ကဟးက့ၤဆံးလဲၣ်, ဟးက့ၤတုၤလံ ယဟးက့ၤမ့ၢ်တထံၣ်သုသ့ၣ်ဘၣ်ဒီး ယကယါသုသ့ၣ်လီၤ, ဝဲကမၤတုၤလၢသုကဘၣ်ဒိလီၤ. တၢ်ပျုၢ်ဖိသၣ်ဟးက့ၤနီတဘျီလၢၤဘၣ်, လၢဒဲးဒိဖဲအီၤဒီးစီ, လၢသံအီၤဒီးရိၣ်လၢၤဘၣ်, အီၣ်ဘၣ်တၢ်နီတမံၤလၢၤဘၣ်. သၢဂၤမ့ၢ်ဟးက့ၤဒ်ဒီးဘၣ် ယကဖီၣ်တၢ် ယကဖီၣ်ထံးဝဲယၤဟံၣ်ထူၣ်ဒဲး တၢ်ဘူၣ်အသၢဂၤန့ၣ် ယတဲအီၤ လဲၤဆါထီၣ်ပူၤန့ၣ် ကရီဟးက့ၤ ယဟးက့ၤတုၤလံ ဟးက့ၤတုၤနီၣ်ဒံးဘၣ် မၤထီၣ်ဝဲ ဝ့ၢ် ဒ့မုၣ်ဒိၣ် ဒ့မုၣ်ဆံး, န့ၣ်န့ၣ် မိၢ်ခီၣ်ဖံးဟဲက့ၤတုၤလံဒီး မိၢ်လဲၤဒိဖဲဟဲက့ၤတုၤလံ. အဃိသတးဒုး ပဟဲက့ၤတုၤစဲးခံယဲဒုး ပဘျးလံဝဲဒုး ဘျးလီၤတံၢ်လံ. ကဲ က့ၤထီၣ် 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 က့ၤထီၣ်, ဆဲးလီၤအဲၣ်လီၤကွံသးယဲ မၤမ့ၢ်မိၢ်နီၢ်ယဲ ခဲအံၤဒုး ပကဘျးဒီး ယတဲသုဟဲက့ၤန့ၣ် ဟဲက့ၤဆီမဲာ်ညါမ့ၢ်ဧါ, ယတတုၤလံသုတတုၤဒံးဘၣ်န့ၣ် အံၤတၢ်တမံၤမးထီၣ်လၢၤဘၣ်. ဒီး မိၢ်ဒီးဝံသးစူၤလီၤ နဟူဧါ, တၢ်ဟါညါဒုး ပဟဲက့ၤစဲးခံစဲးမး အဃိသတးန့ၣ် သရၣ်မုၣ်ဟ့ၣ်ဝဲ homework မး, မၢပဟဲက့ၤမၤ homework ဒီး အဝဲနၣ်ရံၣ်ဘၣ်လံ အဝဲဟ့ၣ်အါထီၣ်ပှၤလံာ် အဝဲမၢပကွဲးဝံၤက့ၤလံာ် အဃိသတးန့ၣ်ဒီး ဝံသးစူၤလီၤနီၤမိၢ်နီၤ. မုၢ်ဒီးဖိမုၣ်ဆဲး လဲၤဖီၣ်န့ၢ်ပျံၤန့ၣ် ယကဖီၣ်ဆၢနသုကၠီလီၤ, နသုကၠီနညါ ယဟဲက့ၤကၠီန့ၣ် အသ့ၣ်တဖၣ်နီတကွၢ်န့ၣ် သးတဂ့ၤနီတစဲးလၢၤဘၣ်. မိၢ်ဝံသးစူၤလီၤ တၢ်တနံၤညါအံၤ ပထီၣ်ကၠိ ပဆါတၢ်ဒိးတန့ၢ်ဘၣ် ဘၣ်မနုၤအဃိသတးလဲၣ်န့ၣ် အဝဲ ကၠိထီၣ်တမုၢ်ထူလီၤမး, ကၠိမ့ၢ်ထီၣ်ဒီနံၤအီၤဒုး နခိးဆါဒီနံၤန့ၣ်လီၤဒၣ်, ကၠိထီၣ်တမုၢ်ထူယဲ အဝဲတၢ်ဒိးသ့ၣ် ပှၤပှ့ၤအီၤတအိၣ်ယံၤဘၣ်မး, ဝံသးစူၤလီၤနီၤ, တဘၣ်ကၢယၤတဂ့ၤနီၤ. လဲၤဆံန့ၣ် နက့ၤမ့ၢ်ဖျဲၣ်လဲၤဆံ လဲၤ ယကမၢ တနံၤညါယကတီၢ်အီၤတုၤလၢအဘျးလီၤ, နမ့ၢ်လဲၣ် ယတအီၣ်ဘၣ်သုဘၣ် ယသးတဂ့ၤနီတစဲးဘၣ် ဒ် မိၢ်လဲၤမုာ်ဘၣ်. မ့ၢ်သုကဟီၣ်လဲၣ်, ယမ့ၢ်သုလဲၤတုၤနီၢ်က့ၤ မ့ၢ်သုဟီၣ်ဧါ. မိၢ်ယဖံးသးလံ ယကစံၣ်လီၤ. ဆီဆီ ဖီဃုအံၤထူၣ်တနံၤညါ နပုၢ်စံၣ်လီၤဒုးသ့ၣ်ဒီး ယကယါလီၤ ဖီဃုအံၤန့ၣ် ထံလီၤ. မိၢ်ကဲလံသု တီၢ်ပှၤပှဲၤန့ၢ်ဘၣ်လံသု လၢပမဲာ်ဆါအံၤဒီး ဖိသၣ်ခွါလံသု. ဖိသၣ်ခုဖိသၣ်ခွါတဂ့ၤ, နဆၣ်ဒီးတန့ၣ် နတကဲလၢဖိသၣ်ခွါလံ တစးဘၣ် နဆၣ်ဒီးန့ၣ်ဘၣ် နကတီၢ်နၤတုၤလၢနဘဲကမူၤလီၤ. နဖိဖိဖိ. ဒ့မုၣ်ဒိၣ် ဒ့မုၣ်ဆံးဧၢ မၤစၢၤအံၤသု လၢမိၢ်မိၢ်တီၢ်လံဘၣ်မ့ၢ်ချ့. ဒီးကၠီဒိၣ်လံ ဘၣ်လဲၤက့ၤလီၤ. ဝဲကၠီကၠီ မိၢ်မိၢ်တၢ်နၤဆါက့ၤဧါ. မၤတပ့ၢ်လၢၤဘၣ်. မိၢ်တီၢ်လံခံလီၤဘျ့လၢ ဟးတသ့လၢၤဘၣ်. လၢခံန့ၣ်ဘၣ်ခံကၠီ နမိၢ်မိၢ်သ့ၣ်မ့ၢ်မူနီၤ. မိၢ်တဂၤသးက့ၣ်ညါ. မိၢ်န့ၣ်သးက့ၣ်န့ၣ် တဲတဂ့ၤ ဒ့မုၣ်ဒါဧၢ ဒ့မုၣ်ဒိၣ်. ပမိၢ်န့ၣ် ခီဖျိလၢအတကျၢၤဘၣ်အဃိသတးန့ၣ် ပပၢ်န့ၣ်ပာ်တ့ၢ်က့ၤအီၤ ဘျီပၢ်အဲၣ်က့ၤမါလၢအသီမး အဃိသတးန့ၣ် ပမိၢ်တကျၢၤဘၣ်အဃိသတးန့ၣ် တၢ်ဝံနးရၤမး. က့ၤဟီက့ၤလၢပှၤမ့ၢ်သုဘၣ်စၢၤနီၤ ဆ့ဆ့ No, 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 no. ဒ့မုၣ်ဒိၣ် ဒ့မုၣ်ဆံးသ့ၣ်ဧၢ, အဃိသတးန့ၣ် မဟါန့ၣ် ပလဲၤထီၣ်ကၠိန့ၣ် ပမိၢ်န့ၣ် အဝဲ ပဆါတၢ်ဒိးတန့ၢ်ဘၣ်အဃိသတးန့ၣ် ပမိၢ်န့ၣ် တအီၣ်ဘၣ်သ့ဘၣ်န့ၣ် ပမိၢ်မၤဒၢၣ်ဘၣ် သုနီၣ်ဘၣ်ဒံးဧါ. ကဲအဃိသတးန့ၣ် တၢ်တနံၤညါဒီး ပကလဲၤထီၣ်ကၠိ ပကဟးကိးဆါတၢ်ဒိးတုၤလၢန့ၣ်လီၤနီၤ. မ့ၢ်ထံၣ်ဝဲန့ၣ် ပှၤသးကညီၤပှၤအိၣ်လီၤနဟူနီၤ. ပကိးဆါလၢပတီၢ်ပူၤတတီၤတတီၤ ပဟးကိးဆါလၢချးပူၤန့ၣ်, ပတဲပှ့ၤအီၣ်စၢၤပှၤတၢ်ဒိး ပှ့ၤအီၣ်စၢၤပှၤတၢ်ဒိး, သုမ့ၢ်ပှ့ၤအီၣ်စၢၤပှၤဘၣ်ဒီး ပက့ၤလၢဟံၣ်ဒီး ပမိၢ်ဒီး ကမၤဒၢၣ်ပှၤကဲကဲဘၣ်. သရၣ်မုၣ်မ့ၢ်စံးပှၤသ့ၣ် ပဘၣ်တဲပပၢလီၤမ့ၢ်ဧါ. ဘၣ်ဘျီဘျီန့ၣ် ပလဲၤအီၣ်ကၠိစဲးခံမ့ၢ်ဧါ. အဃိသတးန့ၣ် ပမိၢ်မၢပှၤ ကၠိဘၣ်ထီၣ်လံန့ၣ် မိၢ်မၢစုဒံး. အဃိသတးန့ၣ် သရၣ်မုၣ်မ့ၢ်စံးပှၤဒီး ပဘၣ်တဲစ့စ့လီၤနီၤ. သရၣ်မုၣ်မ့ၢ်စံးပှၤ ဝ့ၢ်သုဟဲထီၣ်ကၠိစဲးခံဘၣ်လဲၣ် ပဘၣ်တဲဒ်သိး ဒီးပမိၢ်မၢပလဲၤပှ့ၤန့ၢ်အသံး ဘျီပဟဲထီၣ်ကၠိနီၤစးယ့ ဘျီဒီးပဘၣ်စုဒၣ်သဲး ခါဘၣ်ထီၣ်ကၠိဒီးထီၣ်ဘၣ်. ဘၣ်က့ၤကွၢ်ကဒါက့ၤလၢပတၢ်ကူတၢ်ကၤသ့ၣ်တဒ်သိးပှၤဂုၤပှၤဂၤယဘၣ် ဝဲပတၢ်ကူတၢ်ကၤဒီးဃးဘၣ်ဘၣ်သီ, ပပှ့ၤလၢအသီတန့ၢ်ယဘၣ် ပဟးဆါတၢ်ဒိးမ့ၢ်န့ၢ်ဒီးဘၣ်က့ၤပှ့ၤထီၣ်မိၢ်သ့လီၤမ့ၢ်ဧါ. ကဲပတဲလၢၤဘၣ်ဒ် ပလဲၤထီၣ်ကၠိအမိၢ်မံလံဒ် တၢ်ဒိးယၤ, ပှ့ၤအီၣ်စၢၤတၢ်ဒိးယ့, ပှ့ၤအီၣ်စၢၤတၢ်ဒိးယ့, ဝံသးစူၤ, သးကညီၤပှၤယ့, နၢ်ဟူဧါ, သးကညီၤပှၤယ့, သုမ့ၢ်တသးကညီၤပှၤဘၣ်ဒီး ပဆါတၢ်ဒိးမ့ၢ်တန့ၢ်ဘၣ်ဒီး အဝဲဒုး ပမိၢ်ဒုး တီၢ်ပှၤလီၤတံၢ်လံ. တၢ်တီကစၢ်ဧၢ, မၤစၢၤဝဲသ့ၣ်, သုမ့ၢ်တမၤစၢၤပှၤဒီး ပဆါတၢ်ဒိးမ့ၢ်တန့ၢ်ဘၣ်ဒီး ဝဲမ့ၢ်က့ၤလၢဟံၣ်ဒီး ပဘၣ်တၢ်နီၣ်တီၢ်ပှၤ မၤဒၢၣ်ပှၤ ပှၤကဲပကိးပှၤ ကၢဃာ်တံၢ်ပှၤဒံး. ဝံသးစူၤလီၤ တၢ်ထံၣ်တၢ်တီကစၢ်ဧၢ, မၤစၢၤပှၤယ့ ဒ်သိးပဆါတၢ်ဒိးကန့ၢ်အဂီၢ်န့ၣ်. တနံၤအံၤ ဆါညါပၢ်မဟါကတအီၣ်ဘၣ်သ့ဘၣ်ဒီး တၢ်ပျုၢ်ဖိသၢဂၤ မ့ၢ်တနံၤညါခါက့ၤကၠီၤညါ တယၤမ့ၢ်ဒၣ်က့ၤဘၣ်ဒံးဝဲ ခိၣ်သၣ်ဟံၣ်ဒီးဟံၣ်ထူၣ်ဒီးဘၣ်ဘၣ်လံနၤဝဲ. ဘျါတၢ်ဟီ ဘျါတၢ်ဖိတရီၢ်ဒုး ဘျါတၢ်ဟီ. ကဲ တၢ်နံၤညါ ပဆါတၢ်ဒိးန့ၢ်သုသးခုယၤ, ဘၣ်မနုၤဃိသတးန့ၣ် ပသးခုလီၤဘၣ် ပှ့ၤအီၣ်စၢၤပှၤ ပှၤသူၣ်ညါသးညီပှၤဒီဒူၣ်မ့ၢ်ဧါ. နၤမ့ၢ်နသးခုယီၤ, နဟဲက့ၤပှ့ၤန့ၢ်နမိၢ်တၢ်မံၤမံၤယီၤ ဒ့မုၣ်ဆံး. အိ နအဲၣ်နမိၢ်ဒိၣ်တံၢ်ဒီးနီၤ, သ့ၣ်ညါနက့ၤဒီးနမိၢ်တဂၤလီၤမ့ၢ်ဧါ. ကဲအဃိသတးန့ၣ်ဒီး ဒ့မုၣ်ဆံးဒီး အဝဲ ဘၣ်ယိၣ်ဝဲလၢပှၤကတီၢ်ယၤအဃိသတးန့ၣ် အဝဲဟဲက့ၤပှ့ၤန့ၢ်ဒီးအမိၢ်သ့ၣ်သ့ၣ်မး. နဟဲက့ၤပှ့ၤန့ၢ်နမိၢ်သ့ၣ်ယမ့ၢ်ဧါ. ဟဲက့ၤပှ့ၤန့ၢ်ယၤ မ့မ့ၢ်ယၤ ယဟဲက့ၤပှ့ၤန့ၢ်ယမိၢ်တၢ်အီၣ်တၢ်အီမး 60 သ့ၣ်ဒၣ်နီၤ. အဃိသတးန့ၣ်ဒီးဝဲဒီး ပတအီၣ်ဘၣ်ဆိ ပမ့ၢ်အီၣ်ဘၣ်မ့ၤန့ၣ်ဘၣ်လီၤ. မ့ၢ်မၤယဲန့ၣ်ဘၣ်ဒီးတၢ် ပမိၢ်သ့ၣ်မၤဒၢပှၤနးတလၢယဲ, ပမိၢ်န့ၣ် ပမ့ၢ်ဘၣ်တဲကဒါက့ၤန့ၣ် ပလဲၤထီၣ်ကၠိန့ၣ် ပှၤတဲဆါပှၤဒီဒူၣ်, ပှၤညီတဲပှၤ နမိၢ်ဟးအီၣ်သ့, လဲၤဒိဖဲကမၣ်ထီၣ် အရ့မုၣ်ရ့ကွံာ် အနၢသုၣ် အနံၣ်လီၤလိၤဆ့လီၤလိၤဖဲန့ၣ် ပှၤတဲညါပှၤန့ၣ် ပကနၣ်ညါ ပကဲနၢ်ဖိသ့ၣ်မဲာ်ဆှးလၢပျီ. ကဲအဃိသတးန့ၣ်ဒီး ပမိၢ်ဒီးပမိၢ်လီၤမ့ၢ်ဧါ, မဲာ်ဆှးဒီးပမိၢ်လီၤ အီၣ်သ့ဒီးပမိၢ်လီၤနီၤ. ကဲပတဲလၢဘၣ်က့ၤလီၤဒ် မိၢ်ဟဲက့ၤကၠီနၢ်သ့တုၤလံ. တၢ်ပျုၢ်ဖိမးက့ၤကိးယၤ, တၢ်က့ၤကိးတက့ၢ် မ့ၢ်သ့ၣ်ညါယၤ. နကဲပှၤကိးတကဲကၠီနီတမံၤဘၣ်. ပှၤမ့ၢ်တမၤဒၢသုဘၣ်န့ၣ်ဘၣ်လီၤ နဟူ မိၢ်မိၢ်မ့ၢ်မၤဒၢလၢကၠီန့ၣ် ဘၣ်နီတမံၤဘၣ် အ့စ့ဒီးကၠီကတူၢ်န့ၢ်ဝဲသုဂီၢ် နဟူ အသးဆံးတဂ့ၤနီၤ. စဲးမၤလၢနတၢ်မၤလိလၢတၢ်ဖံးတၢ်မၤပူၤလၢ လံာ်လဲၢ်ဂုာ်ကျဲးစၢးမ့ၢ်ဆူၣ်နီၤ ဒ့မုၣ်ဆံးနီၤ. ကၠီယကမၤလိဝဲလံ. ကၠီယလဲၤသ့အိၣ်လၢအံၤ, နကသ့အိၣ်ဒုးတဲဝဲဒၣ်. မၤဒၣ်ယၤကံဆါလံ တနံၤခံပျၢ်သၢပျၢ်န့ၣ်. မၤဒၣ်နီၤဝဲ, တၢ်နသုအိၣ်လၢနစုပူၤ နတတဲဒံးဘၣ် မၤဒၣ်ဝဲနဝဲဒီးနပုၢ်န့ၣ် တၢ်နတကျၢၤသံဒီး နသုအိၣ်ဘၣ်နသုအိၣ်ဖိနသုဆီယၤ. နီၢ်နီၢ် နကွၢ်မိၢ်မိၢ်မံနီၤလၢဟီၣ်တိၢ်နၤကပၤအီၤ, က့ၤတွံၢ်လီၤဒ့မုၣ်. ယမိၢ်ဂၤယအီၣ်သ့ဒ်သ့ပူလီၤသဃါပြး. မိၢ်ဒၣ်ပာ်တ့ၢ်လၢသ့တကိးမး, သ့အိၣ်တ့ၢ်လံမး, ပာ်လီၤန့ၢ်မိၢ်မိၢ်ဒီး. ကဲ, ဒ့မုၣ်ဒါဒ့မုၣ်ဆံး, တၢ်တနံၤညါဒီး ပလဲၤထီၣ်ကၠိဒီး ပဟဲက့ၤဒ်နီၤ. အဃိသတးန့ၣ် ပလဲၤထီၣ်ကၠိန့ၣ် ပှၤညီတဲဆါပှၤမးမးလီၤ. ဒ်သိးလၢပူၤကွံာ်လီၤ နမိၢ်န့ၣ်ဟးအီၣ်သ့, ဟးနၢသုၣ်နၢဟီ, ဒီးနဘၣ်ကနၣ်တနံၤတနံၤတနံၤ သီသီနံၤသီသီလၢပနီၢ်ဆံး တုၤလၢပဒိၣ်ထီၣ်ခါခါအံၤနီၤ. ကဲအဃိသတးန့ၣ် ဖဲအိၣ်တနံၤန့ၣ် ယလဲၤန့ၣ် ယထံၣ်ယပၢ်ဒီးအမါဖိသၣ်မး, အဝဲသးကညီၤယၤယံမး, ယပၢ်မါန့ၣ် သးဖးဂ့ၤညါ အဝဲဟ့ၣ်ထီၣ်ပှၤကိၣ်ပှ့ၤယဲ တဲဝဲက့ၤပှ့ၤထီၣ်ကၠီသုမိၢ်ဒၣ်, နၢ်ဟူဝဲလၢပမိၢ်န့ၣ် ဟးအီၣ်သ့ ရ့မုၣ်ရ့ကွံာ်လၢကျဲပိၢ်ကျဲပၤ မၢပကွၢ်ထွဲပမိၢ်ဂ့ၤဂ့ၤလီၤ. အဃိသတးန့ၣ်ဒီး ပတတဲအါလၢၤဘၣ်မး, ပဒိၣ်ထီၣ်ဘၣ်လၢတၢ်ကီတၢ်ခဲပူၤဒီး ကဘၣ်လဲၤခီဖျိယဲလီၤ. ကဲအဃိသတးန့ၣ် ကၠီဒိၣ်ကက့ၤကွၢ်မိၢ်လံနီၤ, မ့ၢ်တၢ်အိၣ်သးမၤသးအံၤလီၤနီၤ, က့ၤလီၤနီၤ. မၤကိးပပၢ်ထံအီၤ မ့ၢ်ပပၢ်တဲ မ့ၢ်တမ့ၢ်ပဒီပုၢ်ဝဲၢ်ဆံးဆံးဘၣ်, ပၢ်တဂၤန့ၣ်တပၢ်လီၤ, ပၢ်တဂၤန့ၣ်တပၢ်လီၤ. ယပၢ်န့ၣ် အဝဲတဲဝဲဒၣ်လၢယပၢ်က့ၤနၣ်လံ, မိၢ်ပာ်တ့ၢ်အီၤ ယမိၢ်တအဲၣ်အီၤလၢၤဘၣ်. ယနၢ်ဟူပှၤညီတဲလၢယမိၢ်ကဲခဲသ့မုၣ်, ယမဲာ်ဆှးညါဒီး တၢ်တနံၤညါအံၤ, ကဲလီၤ, ယမိၢ်ဒီးကိးမုၢ်နံၤကိးမုၢ်နံၤအီသံးလဲၤပျီတၢ်နံၤညါ သံးအိၣ်တ့ၢ်ဒီဒူၣ်န့ၣ်မုၢ်, မ့ၢ်ယမိၢ်တၢ်နံၤညါအဝဲ မၤဂ့ၤလိာ်သးဝဲဒီးအီလၢသံးလၢၤဘၣ်ဃီတၢ်ယက့ၤအဘၣ်လဲၣ်, အဃိသတးန့ၣ် ယကစးယၤလံ, မိၢ်, ဝဲမိၢ်နဘၣ်မတၤလီၤမိၢ်, ဝဲမိၢ်, ဘၣ်မတၤလီၤ. ဖိခွါဒိၣ်, နဟဲက့ၤလံဧါ, နပုၢ်ခံဂၤမး တဟဲက့ၤအီၤလံ မိၢ်ဒုး, ဘၣ်ဒီးတပ့ၢ်လၢၤဘၣ်. မိၢ်, ယပုၢ်ခံဂၤန့ၣ်အိၣ်နၢ်ဟူဧါ, အဃိသတးန့ၣ် လၢညါပူၤကွံာ်နၤန့ၣ် မ့ၢ်ပှၤတဂၤလၢနတဲဒၣ်နကလုၢ်ဆိၣ်တ့ၢ်ဒ့လီၤ. တဘျီညါ တဲဒၣ်ဂ့ၤနကလုၢ်ကယီဖီဖိဒီး, နတၢ်အံၤဒုးနမၤတပ့ၢ်လၢၤဘၣ်နီၢ်ကီၢ်လီၤဝဲဒုး. မ့ၢ်ဝဲ, မိၢ်အီသံးအါတလၢ မိၢ်တၢ်ဆါတုၤဘၣ်ဒီး, သူၣ်သးကလ့ၢ်ဘၣ်ဒိလၢာ်လံ. မိၢ်နတၢ်ဆါအီၣ်နာ်က့ ယကွၢ်ထွဲနၤသ့လီၤ. လိၣ်သးဆံးဘၣ်ယကဲနဖိလီၤ. မိၢ်, နကဲနာ်က့ပှၤအီသံးဖိ ယဟးလၢပှၤသီၣ်ပှၤကျါ ပှၤတဲယမိၢ်န့ၣ် ဟးအီသံးရ့ၣ်မုၣ်ရ့ၣ်ကွံာ် ဟးတနံၣ်တဘ့ၣ်ဆံးတဘ့ၣ်နာ်က့သ့ၣ် နကဲယမိၢ်န့ၣ်ယမိၢ်လီၤမး နကဲပှၤအီသံးဖိနာ်က့သ့ၣ်န့ၣ် နကဲယမိၢ်လီၤ နၢ်ဟူအသံသဒၣ်က့ၤယၤတဂ့ၤနီၤ. လၢဟီၣ်ခိၣ်တဘ့ၣ်အဖီခိၣ်ဒီး နမ့ၢ်တအိၣ်လၢၤဘၣ်ဒီး ပဝဲဒီပုၢ်ဝဲၢ်သၢဂၤန့ၣ် ပကတူၢ်ဘၣ်ဒ်လဲၣ်မး နကပာ်လီၤတဲာ်ဖိၣ်ဃဲကဒါက့ၤပှၤဒီး ပသးတဟီၣ်သ့ၣ်ကၢ်ယံမး အဃိသတးန့ၣ် ဝံသးစူၤသံသဒၣ်ပှၤဒံးတဂ့ၤ. သံကဒါယၤန့ၣ် သ့လၢၤဘၣ် မိၢ်ဒုးအိၣ်ဒီးသုတသ့လၢၤဘၣ် မိၢ်တဂၤဒုး ပာ်ထီၣ်သုတသ့လၢၤဘၣ် သုဒီး စးနုာ်လၢသုနီၢ်ဆံးသုလီၤဒီး သုတၢ်ဘၣ်ကလုၢ်လီၤသုသးလီၤ. အံၤဒ်သုမိၢ်ပာ်တ့ၢ်သုယဲဒုး သုကွၢ်ထွဲလီၤသုသးသ့တ့ၢ်ဧါ, မိၢ်ဒုးကွၢ်ထွဲသုတသ့လၢၤဘၣ်. ကိၣ်တဂ့ၤ ခဲကဂုာ်တဃၣ်မ့ၢ်အိၣ်ဒံးန့ၣ် ကကဲန့ၢ်နဖိဒံး. နကဲပှၤနုာ်စဲးဒီး နလိၣ်ဘိအီၤလံဒီး ကွၢ်ထွဲဂ့ၤ နပုၢ်တဒါ ဒီးနကၠီ မ့ၢ်စးလီၤ ဖိမုၣ်. မိၢ် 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 သံကဒါယၤတဂ့ၤ. မိၢ် သံသဒၣ်ယၤတဂ့ၤ. ယအိၣ်ဂ့ၤလၢခံဘၣ်မၤလဲၣ်. မိၢ် သံသဒၣ်ယၤတဂ့ၤ. ယမုၢ်ဒါ သးစံးတဂ့ၤ အိၣ်ဂ့ၤဒီးကၠီ နဝဲအမိၢ်သံဒၣ်ဝဲလံ. အဃိသတးန့ၣ် လိၣ်သးဆံးဘၣ်. ကၠီဧၢ အဲၣ်ဝဲမ့ၢ်ဒိ အဲၣ်မါဒံးတဂ့ၤ. အဒ့ၣ်ပဒီပုၢ်ဝဲၢ်သၢဂၤလီၤ. ဒဲမုၢ်ဆ့ၣ် မိၢ်သံမိၢ်မဲာ်တဘ့ၣ်ဘၣ် ယဲဒ်ဆိကမိၣ်ဒီး ဝဲဒၣ်အဲၣ်ဒိးသံတဘၣ်အဃိသတးန့ၣ် ဘၣ်ကးဘၢန့ၢ်က့ၤအမဲာ်လီၤ. တဲခဲပကဘါလီၤက့ၤပမိၢ်လီၤ. မိၢ်မိၢ်အိၣ်ဖဲလဲၣ်. မိၢ်မိၢ်န့ၣ် နအဲၣ်ဒိးထံၣ်ဘၣ်လၢဟီၣ်ခိၣ်တဘ့ၣ်ဖီခိၣ်ဒီး မိၢ်မိၢ်ဒုးသးသမူလီၤမၢ်လၢသဒၣ်ကွံာ်ပှၤဝံၤလံ ပလဲၤဆှၢအီၤလၢတၢ်သံလီၢ်သ့ၣ်ဝံၤလၢာ်လံ. အဃိသတးန့ၣ် မ့ၢ်အဲၣ်ဒိးထံၣ်မိၢ်မိၢ်န့ၣ် မိၢ်မိၢ်န့ၣ် အိၣ်လၢမူခိၣ်န့ၣ်န့ၣ် မိၢ်မိၢ်ဖျါကၠိလၢမူခိၣ်န့ၣ် ထံၣ်ဧါန့ၣ်. Thank you for watching.